အခဲခဲအံၤန့ၣ် အဝဲဒၣ် ယကတဲပၠးက့ၤဝဲယတၢ်လဲၤခီဖျိ လၢလွံၢ်ပတီၢ်တပတီၢ်လၢအမ့ၢ်ဝဲလီၢ်ခံကတၢၢ် လၢပဟဲသုးအိၣ် ပသးလၢကီၢ်နီၣ်ဝ့အပူၤန့ၣ်လီၤ. ယၤဒီးယဟံၣ်ဖိဃီဖိ ပာ်ထီၣ်လၢ မဲၢ်ရမိၢ်လၢ မဲၢ်ရမိၢ်ဒဲကဝီၤန့ၣ် လၢလါ November 5 သီ, ဒီးပဟဲမံဖဲ မ့ၢ်ယူၢ်တနၤ, ဒီးမုၢ်ဆ့ၣ်ထီၣ်လါ November 6 သီန့ၣ် ပှၤလဲၤစိာ်ပှၤလၢကါ, ဒီးပဟဲဒိးကါတုၤလၢကံၢ်မဲ, ပဟဲဒိးကါတုၤလၢကံၢ်မဲ ဒီးဖဲန့ၣ်ပဘၣ်အိၣ်ခိးကဘီယူၤ, ဒီးတုၤတၢ်ဆၢကတီၢ်နၣ်ရံၣ်ဘၣ်ဒီး ပဒိးထီၣ်ကဘီယူၤ ဖဲကံၢ်မဲ, ဒီးပဟဲကၠီၤလီၤဖဲဘီကီး, ဟဲကၠီၤလီၤဖဲဘီကီးဝံၤဘျီဒီး အဝဲဒၣ် ပှၤလၢဟဲဆှၢပှၤန့ၣ် ပှ့ၤအီၣ်ပှ့ၤအီစၢၤပတၢ်, ပအံၤဒီး ဆီညၣ်ကၠီၣ်ထီၣ်ညၣ်ကၠီၣ်, ဒီးပအီၣ်ဝံၤဘျီဒီး ပလဲၤခိးဒီးကဘီယူၤလၢဘီကီးလၢကဘီယူၤကရီန့ၣ်, ဝံၤဘျီဒီး တုၤတၢ်ဆၢကတီၢ်ဘၣ်ဒီး ပဒိးထီၣ်ကဘီယူၤ, ဒီး ပဟဲတုၤလၢအဝဲဒၣ် ပဟဲစံၣ်လီၤကဒီးဖဲ Austria တမ့ၢ် Australia ဘၣ်, Austria လၢအကဲဝဲ Europe ကီၢ်တဘ့ၣ်, ဝံၤဘျီဒီး ပဘၣ်အိၣ်ခိးကဒီးတၢ်ဖဲန့ၣ် တံာ်တာ် 6 နၣ်ရံၣ်ညါ, ဝံၤဘျီန့ၣ် ပဒိးထီၣ်ကဒီးကဘီယူၤဖဲန့ၣ်, ဝံၤဘျီန့ၣ် ပဟဲကၠီၤလီၤလၢ နီၣ်ဝ့အဝ့ၢ်ခိၣ်လၢအမ့ၢ်ဝဲဒၣ် Oslo, ဒီး အဝဲဒၣ် ပအိၣ်ခိးဒီးကဘီယူၤဖဲန့ၣ် တံာ်တာ်လၢအနၣ်ရံၣ်ကဘၣ်လၢ 2 နၣ်ရံၣ်ညါ, ဘျီဒီး ဖဲန့ၣ်န့ၣ် အဝဲဒၣ် ကီၢ်လီၤဝါ လၢအဝဲဒၣ်ပှၤနီၣ်ဝ့ဖိလၢအအိၣ်ခိးပာ်ဖှိၣ်န့ၣ် လဲၤပှ့ၤအီၣ်စၢၤပတၢ်အီၣ် လၢအမ့ၢ်ဝဲဒၣ်ကီၢ်လီၤဝါတၢ်အီၣ်န့ၣ်, ဟဲက့ၤကၠီၤန့ၢ်ပှၤပိာ်မိၣ်ဖးထီတဂၤတကျိာ်တဂၤတကျိာ် အကိာ်ပူၤန့ၣ် ဆွံနုာ်လီၤဝဲဒၣ်ဒီး စလးဒီးဆီညၣ် ဒီး cream တကျါန့ၣ်န့ၣ်, ဒီး ပတအီၣ်ညီနုၢ်ဒီး ပတသ့ၣ်ညါအဝံၣ်အဘဲ, ဒီးတုၤလၢတၢ်ဆၢကတီၢ်ဘၣ်ဒီး ပဒိးထီၣ်ကဒီးကဘီယူၤ, ဘျီပဟဲစံၣ်လီၤလၢအဝဲဝ့ၢ်လၢပဟဲအိၣ်ခဲခဲအံၤန့ၣ်, လၢကိးဝဲ Ålesund, ဒီးဖဲလၢပစံၣ်လီၤကဘီယူၤအခါန့ၣ် မူခိၣ်စူၤကလံၤဟဲ, ဒီးဟါခီလီၤဒီးတၢ်ခံး, ဒီးဝဲပအိၣ်ဟးထီၣ်လၢန့ၣ်န့ၣ်, အဝဲဒၣ် ပဟးန့ၣ် တၢ်ပအိၣ်လၢန့ၣ်ဒီး ပစ့တအိၣ်က့ၤဘၣ်အဃိန့ၣ် ပခီၣ်ဖံးန့ၣ် ပဒိးလီၤ အဝဲညၣ်ဖနး, ညၣ်ဖနးန့ၣ်တမ့ၢ်ဆၣ်ကဆီဘၣ်, ညၣ်ဖနးလၢမၤသးအဟဲဂ့ၤထီၣ်ဂီၤတစဲးတကျါန့ၣ်, ဒီးပဖိကျါန့ၣ် ဒိးဝဲခီၣ်ဖံးကွ့စိာ်ဂၤခိၣ်ဂၤခိၣ်ကန့ၣ်, ဒီးကူဝဲဘီဘ့ၣ် ယဖိမုၣ်အီၤယဖိခွါန့ၣ်, ယၤတဂၤဟီဒီး ယကူနံၣ်ယတကူဘီဘ့ၣ်ဘၣ်, ဘျီလၢ ဖဲလၢပခိးတၢ်လၢ Oslo အခါန့ၣ် အဝဲဒၣ်တၢ်ပိာ်ခွါသးစၢ်တဂၤ အကွၢ်ပှၤဒ်ကွၢ်ကလီဆီသၢ ပှၤဒူၣ်အံၤဟဲဖဲလဲၣ်, ကူတၢ်ကၤတၢ်တမံၤမး, ဘၣ်မနုၤလဲၣ် ပဟဲလၢ မ့ၢ်ယူၢ်အခါန့ၣ် ပှၤဟ့ၣ်လီၤကီပှၤဆ့ကၤလၢတဂၤတဘ့ၣ်, ခီၣ်ဖံးဒ်ပှၤတဟ့ၣ်ဝဲဘၣ်, ပှၤလၢတနီၤနီၤဟဲလၢလီၢ်ခံ တနီၤဟဲလၢပဲာ်မဲာ်ညါန့ၣ် ပှၤဟ့ၣ်လီၤခီၣ်ဖံး ဆူတဂၤတခိၣ်လၢအယီၢ်အဘျုးအသူအကျါန့ၣ် ဝဲပှၤတဟ့ၣ်ဝဲ ပှၤဟ့ၣ်ပှၤ ဆ့ကၤလၢဖးဒိၣ်တဂၤတဘ့ၣ်ဒီး ပကါန့ၣ် ဆ့ကၤလၢတဂၤန့ၣ် တဂၤတဘ့ၣ်, ဒီးယဟဲယကူနံၣ်ဘျီဒီး ပှၤကလီဆီဧါဘျီဒီး အဝဲသံကွၢ်ယၤ သုအိၣ်ဟဲဖဲလဲၣ်တဲဝဲဒၣ်, ယတဲအီၤ ပအိၣ်ဟဲလၢဒိးခးသဲးမး လၢပှၤကိးဘၣ်ခဲ ယတဲအီၤ, ဒီးတဲဝဲဒၣ် သးထံသးကီၢ်န့ၣ် တူၢ်လိာ်ပှၤကိးဂၤဒဲးလီၤ တဲဝဲဒၣ်န့ၣ်ဝံၤဘျီဒီး အဝဲ ဘၣ်ဒီး computer န့ၣ် မ့ၢ်အကွဲးလံာ်ဧါ မ့ၢ်အကွၢ်တၢ်မနုၤ ယတသ့ၣ်ညါဘၣ်, ဘျီဒီးလၢခံဘျီဒီး ဒီးဖဲတုၤလၢနတဲ ဝ့ၢ်လၢပအိၣ်န့ၣ် အဝဲဒီး မူခိၣ်စူၤကလံၤဟဲဒီး ပှၤဘၣ်ကီဘၣ်ခဲအခိၣ်လဲၤစိာ်ပှၤခံဂၤသၢဂၤန့ၣ် ကွၢ်ဝဲဒ်တၢ်တဒူၣ်ဒီး အခီၣ်ဒ့တခါဒီး ခီၣ်ဖံးယဲဒီး တၢ်ဂၢၢ်ယဲဒီး မၤတပ့ၤဘၣ်ဆိကမိၣ်, ဘျီဒီးအဝဲတက့ၤဆှၢပှၤ direct လၢဟံၣ်လၢအဃုပာ်န့ၢ်ပှၤ က့ၤဆှၢပှၤလၢ ရူလၢအအိၣ်ဝဲန့ၣ် ဘျီက့ၤဟံးန့ၢ်ပှၤခီၣ်ဖျီဖဲန့ၣ် ခီၣ်ဖျီသိဆူၣ်လၢအတီၢ်တကျါန့ၣ် လၢပှၤခွဲးလၢစဲးတကျါန့ၣ် ဘျီဒီးဟ့ၣ်လီၤပှၤဂၤခိၣ်ဂၤခိၣ်, မ့မ့ၢ်လၢဟံၣ်ပူၤဃီဒ်န့ၣ် လဲၤဆှၢပှၤလီၤန့ၣ် အဝဲပှ့ၤဃာ်န့ၢ်ပှၤဆီညၣ်ကးဖးဒိၣ်တဘ့ၣ်ဒီး ထၢနုာ်ဂၤလၢယံာ်ကဲသ့ၣ်တၢ်အိၣ်ဒီးပိာ်မိၣ်ဖးဒိၣ်တလိၣ်, ဘၣ်ပလဲၤတုၤဘျီလၢပဟံၣ်လၢပှၤ ကတဲာ်ကတီၤဃာ်န့ၢ်ပှၤန့ၣ် ဖဲန့ၣ်ဘျီဒီး ပှၤကညီဖိဟဲဆိလၢပမဲာ်ညါအိၣ်တနီၤအဃိန့ၣ် ပှၤမဲၢ်ရမူၤကျါန့ၣ် ဟဲဘျီဒီး အဝဲသ့ၣ်ဖီအီၣ်ဃာ်ဝဲမ့ၢ်ကသူနၢ်ဝဲလၢပကဟဲတုၤလၢနၣ်ရံၣ်ဝဲန့ၣ်ဝဲန့ၣ်ဘျီဒီး အဝဲဟဲသ့ၣ်ဟဲလီၤလၢ ပဟံၣ်ဘျီဒီး ဟဲကၠီၤဆှၢန့ၢ်ပှၤတၢ်အီၣ် ဘျီပအီၣ်ဘၣ်တၢ်အီၣ်ဂ့ၤဂ့ၤဘၣ်ဘၣ်လီၤ. ဒီးအဆီညၣ်တဘ့ၣ်ဒ်ပအီၣ်မးတၢ် ပိာ်မိၣ်တလိၣ်ဒၣ်ပတအီၣ် ယဖိအီၣ်ဒီးယၤဒီးပတအီၣ်ဘျီဒီး ပာ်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 ဘျီပိာ်မိၣ်တလိၣ်န့ၣ်ဒ်ပတဲဝံၤလီၤလီၤ. ဒီးအဝဲသ့ၣ်ဃုန့ၢ်ပှၤဟံၣ်တဖျၢၣ်န့ၣ် ဖးဒိၣ်ကံနီၤ, ပှၤမံအဒၢးခါန့ၣ်အိၣ်ယဲၢ်ဖျၢၣ်, တၢ်ဟးလီၤန့ၣ်အိၣ်သၢဖျၢၣ်, တၢ်ဆူၣ်တၢ်လီၢ်အိၣ်လီၤဆှီဆှီတခါ, ဒီးအဝဲပှၤလိလီၤတၢ်လီၢ်အိၣ်လီၤဆှီဆှီတခါဘျီဒီး အိၣ်ဃုာ်ဒီးအဝဲဒၣ် ပှၤတဲဝဲလၢ living room တခါန့ၣ်မး တဖျၢၣ်ဖးဒိၣ်, ဒီး sofa တဖျၢၣ်န့ၣ် ဆ့ၣ်နီၤသရိာ်ဃိးဂၤ, ဘျီပှၤပာ်န့ၢ်ပှၤဒီး TV ဒီးမ့မ့ၢ်လၢဒၢးခးဖိတခီဒ်န့ၣ် ပှၤပာ်န့ၢ်ပှၤ စပွဲတဘ့ၣ်, ဒီးစပွဲဒ်သိး အဝဲ table လၢပှၤကွဲးလံာ်ကျါန့ၣ်မး တဖျၢၣ်ဒီး အဝဲခံဆ့ၣ်နီၤတဖျၢၣ်, ယဲၢ်ခါဒီးယဲၢ်ဖျၢၣ် ခံဆ့ၣ်နီၤယဲၢ်ဖျၢၣ်, ဘျီလၢပှၤပာ်ဝဲဒၣ်ဒ်သိးလၢ အဝဲဒၣ်တၢၢ်တပၢၤလီၢ်ခီ နီၢ်ဒိအခါအိၣ်တဖျၢၣ်န့ၣ်န့ၣ် အဝဲဒၣ်ဖးဒိၣ်ယံၤ, ဘျီအိၣ်အဝဲဒ်သိးစ့ၣ်န့ၣ် တကထၢတကထၢတကထၢ, ဖဲန့ၣ်န့ၣ် ထၢနုာ်လီၤဂာ်ဒ်ပှၤခိၣ်တခၢၣ်လီၢ်မံဒါပှဲၤပှဲၤလီၤ. ဘျီဒီးဖဲအိၣ်ဖဲန့ၣ် ဖဲတုၤဘျီန့ၣ် အဝဲဒၣ် ပအိၣ်လီၤသၢသီလီၤ, ပအိၣ်လၢသီသီဘျီ ပဘၣ်လဲၤထီၣ်ကၠိ ဘျီဒီးပဟံၣ်လၢပအိၣ်န့ၣ် အခံလါအတီၢ်ပူၤန့ၣ် ပတလိၣ်လီၤဟံၣ်လၢၤဘၣ်, အဝဲဒၣ်ပှၤလီၤန့ၢ်ပှၤ, ဘျီဒီး ခံလါပူၤကွံာ်ဘျီန့ၣ် ပဘၣ်ထီၣ်ကၠိ ပဘၣ်မၤလိနီၣ်ဝ့ကျိာ်, နီၣ်ဝ့ကျိာ်န့ၣ် နဟဲအိၣ်န့ၣ် နဘၣ်မၤလိအကျိာ်မး, နမ့ၢ်တသ့အကျိာ်န့ၣ် နဃုတၢ်မၤတဘၣ်ဘၣ် တညီဘၣ်. အဃိန့ၣ် အဝဲသ့ၣ်ဆှၢပှၤလၢကၠိ ပဘၣ်လဲၤထီၣ်ကၠိ, တုၤလၢပထီၣ်ကၠိဘျီန့ၣ် တလါန့ၣ် အဝဲဟ့ၣ်ပှၤလၢနီၣ်ဝ့ကၠ့န့ၣ် အဝဲဒၣ် 8000 ပှၤသးပှၢ်မး 25 နံၣ်ဆူအဖီခိၣ်, မ့ၢ် 18 နံၣ်တုၤလၢ 25 နံၣ်ဟီန့ၣ် ဟ့ၣ်ဝဲ 6000, ဒီးပထီၣ်ကၠိဒီဖိမိၢ်ဖိပၢ်ခဲလၢာ်ခဲဆ့ ပထီၣ်ကၠိဝံၤတုၤလၢပကၠ့န့ၣ်ဘျီဒီး အဝဲဒၣ်ပကစၢ်ဘၣ်လီၤဟံၣ်လၢမ့ၣ်အူလဲၣ်, ဖဲလၢပထီၣ်ကၠိအခါန့ၣ် အဝဲသ့ၣ်ကိးလၢပအိၣ်လၢ intro အပူၤမး, ပလဲၤထီၣ်ကၠိနာ်က့ အဒ်သိးပလဲၤမၤတၢ်လီၤ. အဒိနထီၣ်ကၠိ နမ့ၢ်ပျဲးကၠိန့ၣ် နဘၣ်ဟ့ၣ်ထီၣ်ဝဲဒၣ် အဝဲကွဲးထီၣ်လံာ်မုၢ်မုၢ်နီၢ်နီၢ်, နမ့ၢ်တကွဲးထီၣ်လံာ်လံာ်မုၢ်မုၢ်နီၢ်နီၢ်ဘၣ်န့ၣ် အဝဲဒၣ် ကၠ့လၢပှၤဟ့ၣ်နၤတခါန့ၣ် ပှၤဖၠးဝံၤနၤစှၤလီၤဖဲနလီၤမၢ်ကွံာ် အဆၢကတီၢ်ပှဲၤနၣ်ရံၣ်ပှဲၤနၣ်ရံၣ်. ဘျီဒီးပဝဲလီၤဆီလၢပှၤဟဲလၢကီၢ်ပယီၤလၢအပိာ်မုၣ်တကျါန့ၣ် ပဘၣ်ထီၣ်ကၠိခံဖျၢၣ်, ထီၣ်ကၠိတဖျၢၣ်န့ၣ် ကဲဝဲယိယိမၤလိနီၣ်ဝ့ကျိာ်, ခံဖျၢၣ်တဖျၢၣ်ဟီန့ၣ် အကဲဝဲဒၣ်ဒ်သိးထီၣ်ဝဲဒၣ် ကၠိဒ်သိးလၢအဝဲမၤလိဝဲဒၣ်လၢ ဘၣ်ဃးလၢအဝဲဒၣ် တၢ်အိၣ်ဆူၣ်အိၣ်ချ့တပၤမး, ဘၣ်ဃးမၤလိဝဲဒၣ်လံာ်တဘ့ၣ်န့ၣ် ကိးဝဲလၢအဝဲဒၣ် human body န့ၣ် ဘၣ်ဃးလၢမိၢ်ပှၢ်က့ၢ်ဂီၤ သွံၣ်ထံ သူၣ်သး ဆဲးကျိးလီၤအသး မၤတၢ်ဒ်လဲၣ်ဒ်လဲၣ်တခါတခါ အတၢ်ဘျးစဲးလီၤအသးန့ၣ်, ဝံၤဘျီဒီး တၢ်ဖဲသီသီခါဒၣ် နီၣ်ဝ့ကျိာ်ခါဒၣ် ပဘၣ်မၤစးထီၣ်လၢ ABCD လီၤ. ABCD ခါဒၣ် ပဖးဘၣ်မး အဝဲသ့ၣ် ABCD ခါဒၣ် ဖးဝဲတမံၤဂၤဒီး အဃိန့ၣ်န့ၣ် ပလဲၤထီၣ်ကၠိလၢအဝဲဒၣ်လၢ ပှၤသးပှၢ်ကၠိလၢအဝဲဒၣ် မၤလိနီၣ်ဝ့ကျိာ်တဘ့ၣ်န့ၣ်ဒီး ကိညၣ်တက့ၢ်. ပလဲၤထီၣ်ကၠိလၢဘၣ်ဃးလၢတၢ်အိၣ်ဆူၣ်အိၣ်ချ့အလံာ်တဘ့ၣ်န့ၣ် တၢ်လၢပှၤကညီကျိာ်ဘၣ် ပတသ့ၣ်ညါလီၤတံၢ် ပသွံၣ်ကျိာ် ပမိၢ်ပှၢ် အပူၤအထူၣ်အပျၢ် အမၤသးဒ်လဲၣ် အအိၣ်ဆံးအါလဲၣ် ပတသ့ၣ်ညါဒီး လၢန့ၣ်ဟီ ပှၤသိၣ်လိ direct နၤဒီး အကဲဒ်သိး 8 သွါခါ နတထီၣ်တသွါတသွါ ပှၤဘၣ်ကးထီၣ်ဖးထီနခီၣ်န့ၢ်ထီၣ်န့ၣ် အကီမး သရၣ်မုၣ်သိၣ်လိတၢ်ဂၤဒီး သိၣ်လိ သိၣ်လိတဲလဲၤလိလီၤ. ဘျီဒီး ပှၤသိၣ်လိပှၤဒီး computer က့ၤ ဒီးသရၣ်လၢအသိၣ်လိ computer ဂၤန့ၣ်အီၤဒီး အိၣ်ကဒီးလၢဝ့ၢ်လၢအဂၤတဝ့ၢ်. အဃိန့ၣ်န့ၣ် မ့မ့ၢ်ဟါဒီး ပဘၣ်မၤဝဲဒၣ် အဝဲဒၣ် လဲၤစၢၤမး ဘျီပဘၣ်ကွဲး ဘၣ်ကွဲးဘျီပဘၣ်ဆှၢလၢအအိၣ်, ဒီးလၢပကျိာ်ပကျါန့ၣ် ပကျဲးစၢးလဲၤလိယ့ၢ်လီၤ ပမၤလဲၤလိယ့ၢ်လီၤ ဒီး ပသ့ၣ်နီၣ်က့ၤလၢပလဲၤ ပတချုးဟဲအခါန့ၣ် ပထီၣ်တၢ်မၤလိသၢသီလၢဒဲကဝီၤရူလၢမဲၢ်ရမူန့ၣ် ပှၤဟ့ၣ်ပှၤလၢပကဘၣ်ဟဲအိၣ်လၢ ကီၢ်နီၣ်ဝ့န့ၣ် ပတၢ်အိၣ်သးန့ၣ် ပမၤသးဒ်လဲၣ်ဒ်လဲၣ်မး ခီပညီန့ၣ် ပဘၣ်စးထီၣ်လၢ zero လီၤ. ပဘၣ်ထီၣ်ဆီတဆီတဲဝဲဒၣ် ပဟဲမ့ၢ်တုၤန့ၣ် တဲဝဲဒၣ် အဝဲဒၣ် ပဘၣ်ကွၢ်ဆၢၣ်မဲာ်လၢတၢ်လၢဒ်သိးကျိာ်တကျါန့ၣ် ကကီလၢပဂီၢ်ဒီး ပသးကဘၣ်တံာ်တာ်လီၤ. ဘၣ်ဆၣ်တၢ်တကျါန့ၣ် တဲဝဲဒၣ် ပလဲၤခီဖျိမ့ၢ်ဝံၤန့ၣ် တဲဝဲဒၣ် ဖဲန့ၣ်ဘျီန့ၣ် ပကဒိးန့ၢ်တၢ်သူၣ်ခုသးခုလီၤ. ဒီးဒ်အတဲဝဲအသိးလီၤ. ပဟဲတုၤဘျီပဘၣ်မၤလိပှၤကျိာ်ဝဲန့ၣ် လၢပဂီၢ်န့ၣ် ကီခဲယံာ်ကီးလီၤ. ဘျီန့ၣ် ပညါအိၣ်ထီၣ်ဘျီန့ၣ် ပမၤလိတၢ်တနံၤဒ်သိးပသးစၢ်ခါဘၣ်. အန့ၣ်ဘျီန့ၣ် ဖိထီၣ်ကၠိမိၢ်ထီၣ်ကၠိကိးဂၤဒဲးလီၤ. ကယဲၢ်မ့ၢ်လၢပှၤဟဲပျီအိၣ်ဖဲဖဲန့ၣ် ဘျီထီၣ်ကၠိ ထီၣ်ကၠိ ထီၣ်ကၠိဝံၤလၢ ပ intro ပှဲၤဘျီဒီး အဝဲဒၣ် ပှၤနုာ်လီၤမၤတၢ်မၤဂၤမံၤဂၤမံၤ လၢအဝဲဒၣ်လၢပထီၣ်လၢယတဲလၢအဝဲဘၣ်ဃးလၢတၢ်အိၣ်ဆူၣ်အိၣ်ချ့တမံၤန့ၣ် ယထီၣ်ခံလါမ့ၢ်သၢလါ ယခိၣ်ဒ့ဆါဘျီ ယတထီၣ်လၢၤဘၣ်. ဘျီ ဆ့မုၢ်ပှၢ်အိၣ်တဂၤ အဝဲဒၣ်န့ၣ် ထီၣ်ဝဲတဝံၤယံၤဘၣ်. အဝဲဒၣ်မ့ၢ် အခိၣ်မူအဒ်လဲၣ် အလီၤဃံၤလၢကါကျဲမုၢ်ခိၣ်ဘျီ စးထီၣ်ဖဲန့ၣ်ဘျီပတုာ်ဝဲဒၣ် နာ်က့မၤက့ၤတၢ်မၤလၢအဂၤမး. မ့မ့ၢ်လၢပှၤထီၣ်ဝဲဖျိန့ၣ်လဲၤမၤတကျါန့ၣ်ဒီး အဝဲသ့ၣ်နုာ်လီၤမၤတၢ်လၢပှၤသးပှၢ်ဟံၣ် မ့တမ့ၢ်ဟီနုာ်လီၤမၤတၢ်ဒ်သိးပှၤကိးဝဲ home visitor ကျါန့ၣ်, ဘျီဒီး ယဲဟီဒီး ယထီၣ်ဖဲန့ၣ်ဝံၤဘျီလၢခံဘျီဒီး ယထီၣ်ဟဲ တၢ်အိၣ်ဆူၣ်အိၣ်ချ့ခါန့ၣ် တကတၢၢ်ဝဲဘျီလၢခံဘျီဒီး ပှၤမၢယလဲၤမၤတၢ်လၢအဝဲဒၣ် ပှၤဘိၣ်ကိၣ် ပှၤတ့ကိၣ်အလီၢ်မး ပှၤတ့ pizza မ့ၢ် ပှၤတ့ဝဲ cake မ့ၢ် ပှၤတ့ဝဲ bread တကျါန့ၣ်မး ပိာ်မုၣ်တကျါန့ၣ်မး, ယလဲၤမၤဒီး ယလဲၤမၤမုာ်, ယလဲၤမၤမုာ်နာ်က့ ယမၤမၤအိၣ်ခံနံၣ်သၢနံၣ်ဘျီဒီး လၢခံဘျီဒီး အဝဲအဲၣ်ဒိးဝဲဒၣ်လၢ ဘၣ် ယကလဲၤမၤတၢ်လၢအဝဲကၠိ, ခီပညီလဲၤ practice လၢတီၢ်ဖုၣ်ကၠိမး, ဘၣ်မနုၤလဲၣ် ဖဲတံၤသီသီလၢ အထိခိၣ်တနွံန့ၣ် ပလဲၤလၢ ဘၣ်ကီဘၣ်ခဲ အဝဲဒၣ်အရူလၢ အဝဲဒၣ်ပှၤလၢကွၢ်ထွဲပှၤန့ၣ် အဝဲ interview ပှၤ, နဟဲန့ၣ် အဝဲဒၣ် နမၤတ့ၢ်တၢ်လၢအပူၤကွံာ်တၢ်မနုၤလဲၣ်, နအဲၣ်ဒိးမၤတၢ်မနုၤလဲၣ်, အဝဲသံကွၢ်ဝဲယဖိတဂၤတဂၤတဂၤဒီးယဖိပၢ်, ဘျီဒီးယဖိခွါဒိၣ်ကတၢၢ်ဂၤန့ၣ် အဝဲတဲဝဲသးအဲၣ်ဒိး သးထီၣ်ကၠိမ့ၢ်ဝံၤဘျီန့ၣ် တဲဝဲသးအဲၣ်ဒိးမၤကၠိသရၣ်တၢ်မၤလိ, ယဖိခွါခံဂၤတဂၤတဲဝဲသးအဲၣ်ဒိးကဲကသံၣ်သရၣ်, ဘျီပှၤကွၢ်မဲာ်ပှၤတဲအီၤန့ၣ် မ့ၢ်အဲၣ်ဒိးကဲကသံၣ်သရၣ်န့ၣ် နဘၣ်ဖးလံာ်မ့ၢ်ဆူၣ်, မ့မ့ၢ်လၢယဖိမုၣ်ခံဂၤဒီးအတဒါတဂၤဒီး အတဲဝဲသးတသ့ၣ်ညါဘၣ် တဲသးဝဲ, ဒီးအန့ၣ်ဘျီဒီး အဝဲသံကွၢ်ယၤ တဲဝဲဒၣ်မး ယတဲအီၤယဲယအိၣ်လၢန့ၣ်ဒီး ယဘၣ်မၤကၠိသရၣ်တၢ်မၤနာ်က့, ယဟဲဖဲဒုး ယတဲအီၤခီဖျိလၢကျိာ်အဃိန့ၣ် ယမၤတန့ၢ်ဘၣ် ယတဲ, ကွၢ်လၢအဝဲဒၣ်သုကဃုန့ၢ်ယၤလီၤမး, ဘျီဒီးအဝဲ လၢခံဘျီဒီး အတဲယၤနဟဲန့ၣ် နဟဲဝံ နဟဲတၢ်မနုၤပာ်ဒီးနၤလဲၣ်, ယတဲအီၤယဲ ယဟဲတၢ်တပာ်ဒီးယၤနီတမံၤဘၣ်, ယဟဲဝံလီၤတၢ်ကူတၢ်ကၤလီၤ, ယဟဲကၠီၣ်လီၤလံာ်စီဆှံတဘ့ၣ်လၢလံာ်သးဝံၣ်တဘ့ၣ်လီၤ တၢ်လၢအပာ်ဒီးယၤန့ၣ်, အတဲဝဲနကဲပှၤခရံာ်ဖိဧါ, ယတဲအီၤအၢ, ဘျီဒီး အဝဲ တဲဝဲနဟဲဘါယွၤ ကိးထီၣ်န့ၢ်ယၤတၢ်ဘါယွၤကၠိတဖျၢၣ်အမံၤဒီးတၢ်ဖဲတုၤသီယကိးတဘၣ်, ဘျီဒီးအဝဲနဲၣ်ဆၢထၢၣ်မၢယဆၢထၢၣ်ဘျီနဲၣ်လီၤန့ၢ်ယၤလၢ အဝဲပဲတြီန့ၣ် မၢယကွၢ်ဆူကိးတၢ်န့ၣ် လၢလဲၤဘါယွၤကၠိတဖျၢၣ်န့ၣ် ယတဲအီၤအၢတၢ်တဖျၢၣ်န့ၣ်လီၤ. ဘျီလၢခံဝံၤဘျီန့ၣ်ဒီး ပတဲနၤ ပဘၣ်လဲၤ practice ဘျီယလဲၤ practice လၢကၠိ, ယလဲၤ practice လၢကၠိဝံၤ အဝဲဒၣ် 6 လါ, 6 လါဝံၤဘျီဒီး အဝဲဒၣ် ယ အဝဲသရၣ်မုၣ်ကၠိခိၣ်န့ၣ် အဝဲဟ့ၣ်လီၤယၤဖီတကဒိၣ်, ဘျီဒီး အဝဲဒၣ် ယဟဲက့ၤ ဘျီလၢလီၢ်ခံယလဲၤမၤကဒီးတၢ်လၢ ပှၤဖိသၣ်ဟံၣ်ဒ်သိးလၢ ပှၤဖိသၣ်မိၢ်တအိၣ်ပၢ်တအိၣ် ကကန့ၣ်ဟဲ ပှၤဖိသၣ်ဟဲလၢနံၣ်ဖီတဖၣ်န့ၣ် အဟံၣ်ဒီးယဟံၣ်န့ၣ် အဝဲ အကျးလီၤအသးလီၤမး အကဲမ့ၢ်နဆ့ဆဲးယါန့ၣ် တခါကီးလီၤတခါခံခါဒီးတုၤ, ဘျီယလဲၤမၤတၢ်ဖဲန့ၣ်ခါဘၣ်ယၤမုာ်မး ဘၣ်မနုၤလဲၣ်တလိၣ်ဟးလၢ snow ကျါဘၣ်, ဘျီတၢ်မၤန့ၣ်အိၣ်လီၤ နဘၣ်စူၢ်န့ၢ်ပှၤဖိသၣ်တၢ်ကူတၢ်ကၤဒီးအဝဲဒၣ် မၤကဆှီန့ၢ်အဝဲဒၣ်အဟံၣ်န့ၣ်လီၤ. ဘျီယမၤအိၣ်ခံနံၣ်ဘျဲၣ် ဘျီဒီး အဝဲဖဲယမၤခါန့ၣ် သရၣ်မုၣ်ကၠိခိၣ်လၢယလဲၤ practice လၢအကၠိတဂၤန့ၣ် အဝဲဟဲကိးယၤ မ့ၢ်ယအဲၣ်ဒိးဝဲလၢယလဲၤနုာ်လီၤမၤတၢ်လၢအကၠိဖဲန့ၣ်, ယဲယကစၢ်ဟီယတအဲၣ်ဘၣ် ယအဲၣ်ဒိးမၤတၢ်ဖဲအဝဲပှၤဖိသၣ်ဟံၣ်န့ၣ် ဘၣ်မနုၤလဲၣ် တလိၣ်လဲၤယံၤဘၣ်မး တလိၣ်လဲၤဟးလၢ snow ကျါဘၣ်. ဘျီယမၤတၢ်ဖဲန့ၣ်ဝံၤခံနံၣ်ဝံၤဘျီဒီး အဝဲဒၣ် ဘၣ် ပကတဲဒ်လဲၣ် ဘၣ် တီၣ်ထီၣ်ကဒီးအဝဲဒၣ်လံာ်လၢအသီတဘျီ အဝဲဘၣ်အိၣ်ဒီး ကသံၣ်သရၣ်ထီၣ်ခၣ်စးမး, ဘျီဒီး ကသံၣ်သရၣ်လဲၤမးတၢ်အုၣ်ကီၤမး ကသံၣ်သရၣ်တၢ်အုၣ်ကီၤလၢကမၤတၢ်အဂီၢ်န့ၣ်, ဘျီဖဲန့ၣ်ဘျီဒီး အဝဲ တၢ်မၤခိၣ်လၢယမၤတၢ်ဖဲန့ၣ် အဝဲကွဲးတီၣ်ထီၣ်န့ၢ်ယၤ, ကွဲးတီၣ်ထီၣ်န့ၢ်ယၤဘျီလၢခံဘျီ ယကသံၣ်သရၣ်ကိးထီၣ်ယၤ, ယကသံၣ်သရၣ်ကိးထီၣ်ယၤဘျီဒီး အတဲဝဲဒၣ်တၢ်မၤလၢနမၤအီၤခဲခဲအံၤန့ၣ် တဲဝဲဒၣ် အဝဲဒၣ်နမၤတန့ၢ်ဘၣ် တဲဝဲဒၣ် ဘၣ်ဃးလၢတၢ်ကဆှဲကဆှီန့ၣ် တဲဝဲ, ဘၣ်မနုၤလဲၣ် ဘၣ် နယီၢ်ဒ့ ကဘၣ်ဒိနယီၢ်ဒ့မးအဃိန့ၣ် တဲဝဲဒၣ် ဖဲအံၤန့ၣ် အဝဲဒၣ် ပလ့ၤတဟ့ၣ်ဝဲအခွဲးဘၣ် တဲဝဲဒၣ် လၢတၢ်မၤတခါကီး နမၤခဲကဲကဘၣ်မ့ၢ်လၢပှၤလၢ အအိၣ်ဆူၣ်အိၣ်ချ့လီၤမး လၢအဝဲ အယီၢ်ဒ့တၢ်ဆါခီၣ်ဒ့တၢ်ဆါတဘၣ်အိၣ်တၢ်နီတမံၤဘၣ်. ယဲယယီၢ်ဒ့ဟီန့ၣ် ယယီၢ်တဲာ်ခိၣ်ဟီန့ၣ် တဲဝဲဒၣ် အဃံတဃူဘၣ်အဃိန့ၣ် တအဲၣ်ဝဲဒၣ်ဝဲဒၣ်လၢယမၤတၢ်ကဆှဲကဆှီဘၣ်ဃးလၢပှၤထိၣ်ဟံၣ် မ့ၢ်တၢ်ဒ်သိးလၢ ဆူကူလီၤသးဂဲၤဆၢထၢၣ်ဒ်အံၤဒ်န့ၣ်ညါန့ၣ် အဝဲသ့ၣ် တဲဝဲဒၣ်အပလ့ၤတဟ့ၣ်ဝဲအခွဲးဘၣ် ယကသံၣ်သရၣ်န့ၣ် တဲယၤကန့ၣ်. ဘျီလၢခံဘျီဒီး ယတဲနၤဒီး ယလဲၤမၤတၢ်လၢ အဝဲဒၣ်ပှၤ တ့ကိၣ်အလီၢ်န့ၣ် ပှၤတ့ကိၣ်လီၢ်ဒီး ဆ့ၣ်နီၤဘိၣ်ကိၣ်လီၤ ဘိၣ်ကိၣ်ဘိၣ်အမ့ၢ်မ့ၢ်ပတဲဘိၣ် ပိာ်မုၣ်အဘိၣ် pizza မ့ၢ် muffin ယမၤဒီးမုာ်ယဲ ယမၤမၤဘျီဒီး အဝဲဒၣ်မ့ၢ်ယလဲၤမၤကဒီးတၢ်လၢဆဲးပူၤ, ယလဲၤမၤတၢ်လၢဆဲးပူၤန့ၣ် တလိၣ်လၢယဟးရဲၣ်တၢ်ဖိတၢ်လံၤဘၣ် ယဆ့ၣ်နီၤလၢ ပှၤဆါတၢ်လီၢ်ဒီး အဝဲဒၣ် ဘၣ်တူၢ်လိာ်ဝဲပှၤဟဲပှ့ၤတၢ်တကျါန့ၣ်မး, အဝဲဒၣ်ယဆ့ၣ်နီၤဖဲန့ၣ်ဒီး အဘီၣ်ဒီးအဘီၣ်လီၤနာ်က့ တၢ်အဝဲဒၣ်တၢ်ဖိတၢ်လံၤလၢနစကါအီၤတန့ၢ်ကျါ နဘၣ်တိၢ်သံဃာ်ဝဲဒၣ်အခူၣ်ဒဲးန့ၣ်န့ၣ်, နဘၣ်တိၢ်သံဃာ်အခူၣ်ဒဲးဘျီ တၢ်ဖိတၢ်လံၤအါဘျီဒီး အခူၣ်ဒဲးအနါဘၢၣ်ဂၤနာ်က့အါဘျီဒီး တၢ် မ့မ့ၢ်ဟါန့ၣ် ယဘၣ်ကွၢ်ဒီး ယတၢ်ဖိတၢ်လံၤအမံၤအသၣ်, တၢ်သၣ်တၢ်ဖျိးအမ့ၢ် တၢ်မနုၤတကျါန့ၣ် အမံၤအသၣ်ဒီးအခိၣ်ဒဲးန့ၣ်, ယမၤမၤတလါခံလါဘျီ ယတလါဘျဲၣ်လီၤ ယဝၤသနာ်တအိၣ်ဘၣ် ယတဲန့ၣ် ယကးတဂၤန့ၣ် ယတဲ ယမၤတၢ်လၢဆဲးဝါ ယမၤတမံၤဘၣ် ယတဲ ဘျီဒီး လၢယလီၢ်ခံတခါန့ၣ် အဝဲသ့ၣ်ပာ်ဝဲကဒီးဝဲဒၣ်လၢ မဲာ်ညါသူဝဲမ့ၢ်ပှၤအီၣ်ဝဲဒၣ် ကပှၤကမဲာ်ညါသူဘၣ်တကျါန့ၣ်န့ၣ်, လၢအလီၢ်ခံစ့ၣ်တကျါန့ၣ် အိၣ်လၢယလီၢ်ခံနၢဘၣ်ယၤတမံၤဘၣ်, ယဲဒၣ်ညါသူမီၤထူနၢဘၣ်ယၤတမံၤဘၣ်. ဘျီဒီး အန့ၣ်ဘျီယတဲန့ၣ် ယကး ယတဲ ယမၤတၢ်ဖဲတမံၤဘၣ် ယတဲ, ယဲယတၢ်လဲၤခီဖျိအိၣ်လၢကၠိမး အဃိန့ၣ် ယအဲၣ်ဒိးမၤတၢ်လၢကၠိ ယတဲ. ဘျီဒီး အဝဲတဲကဒါက့ၤကဒီးယၤ ဖဲပှၤဟဲကိးယၤခါန့ၣ်ဟီ ယတလဲၤမၤကဒီး အခဲဘျီပှၤကိး ပှၤအဘၢၣ်စၢၤအိၣ်ကဒီး 3 နံၣ် 4 နံၣ်ဘျီဒီး ယတဲယအဲၣ်ဒိးလဲၤမၤလီၤ ပှၤတဲယၤ တဲဝဲဒၣ် အခဲအံၤန့ၣ် တၢ်သိၣ်တၢ်သီဟဲထီၣ်တဲဝဲဒၣ်, နမ့ၢ်အဲၣ်ဒိးမၤကၠိသရၣ် နမ့ၢ်အဲၣ်ဒိးမၤတၢ်လၢကၠိန့ၣ် တဲဝဲဒၣ်, နဘၣ်ကဖျိထီၣ် level 3 တဲဝဲဒၣ်, နဘၣ်လဲၤထီၣ်ကၠိ. အန့ၣ်ဘျီဒီး ဒ်လဲၣ်ဒ်လဲၣ်ဂ့ၤ ယလဲၤထီၣ်ကဒီးကၠိ, ယလဲၤထီၣ်ဒီးကၠိတနံၣ်ဘျီဒီး ယဒိးစဲး ယဒိးစဲးဝံၤဘျီဒီး ယလဲၤနုာ်လီၤမၤဘၣ်တၢ်လၢကၠိ ခီပညီမၤစၢၤက့ၤပှၤဖိသၣ် ဟဲလၢကီၢ်ပယီၤဒ်သိး အဝဲဒၣ်ပယီၤဖိအမ့ၢ် ရှါမ့ၢ် ကဆ့ၣ်မ့ၢ် ပှၤကညီဖိတကျါန့ၣ်, ဒီးယလဲၤမၤတၢ်ဒီး ယမၤမုာ်, ဒီးယလဲၤမၤတၢ်န့ၣ် ယတဲနၤဖဲယထီၣ်က့ၤကၠိခံဝီတဝီလၢယဘၣ်ဖံးဝဲ အဝဲဒၣ် level 3 န့ၣ်ဒီး ဘၣ်ဒီး ယနီၣ်လိကါ, ဘျီန့ၣ် ယဘၣ်ဖးဒီးကါအလံာ်, ဘျီန့ၣ် ယမ့ၢ်သးလဲၤဒိးစဲးဘျီန့ၣ်ဧါ, ဒီးကၠိအလံာ်ဧါဒီးဘၣ်ဒိးစဲး ကါအလံာ်ဧါဘၣ်ဒိးစဲး ယဘၣ်မံဂဲၤဆၢထၢၣ်လၢဂီၤခီယဲၢ်နၣ်ရံၣ်န့ၣ် ယဖးလံာ်တဂၤန့ၣ်လီၤ. ဘျီယမၤမၤဘျီဒီး ယကါလဲၤစ့ၢ်ဒီးန့ၣ်ယ့ၣ် ယဒိးစဲးဖျိယ့ၣ် ဘျီဒီး ယနုာ်လီၤမၤတၢ်, နုာ်လီၤမၤတၢ်ဘျီဒီး မၤတၢ်န့ၣ်လီၤ 4 နံၣ်ဘျဲၣ်လီၤဒီး ဘျီယန့ၢ်ဒံးဝဲဒၣ်လၢ ယကိာ်ဘိတခါအံၤန့ၣ် အဝဲသ့ၣ်လၢပယီၤန့ၣ် ကိးဝဲလၢကံဘီမး ခီပညီ နကိာ်ဘိအဆၢဆၢဂ့ၤ နစုအကမဲာ်တခီကမဲာ်ကျါန့ၣ် အိၣ်ဒီးအသိကဘျးဖိတကျါန့ၣ်, တၢ်ကျါန့ၣ် ဃ့ထီဘျီဒီး နဆါပသံန့ၣ် ဆါတၢ်ဒုးန့ၣ် ဆါမးန့ၣ် ကိးပသံအီၤန့ၣ် မဲာ်ထံလီၤဆှံမးလီၤ. တၢ်က့ၤဒီးပှၤဃုဖဲအီၤဒီး တၢ်ပှၤဃုန့ၣ် တၢ်ဆါမ့ၢ်တဘၣ် ပှၤတဟ့ၣ်နၤကသ့ၣ်, လဲၤဒိပကွၢ်ဒါမၤတၢ်ဆါအံၤတဖျၢၣ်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  လၢခံဘီလဲၤတုၤလၢ private မး, အဝဲတၢ်ဆါဟံၣ်န့ၣ်န့ၣ် အဝဲ ဒိကွၢ်ဖျါလံအီၤ ယကိာ်ဘိတခါအံၤန့ၣ် အဝဲကဲထီၣ်အသးကါန့ၣ်အဃိန့ၣ် ဆါဃုာ်ဒီးယစုမး, ဖဲန့ၣ်ဘျီန့ၣ် အဝဲဒၣ်ဟ့ၣ်ယၤကသံၣ်ဘျီ ယအီ ယအီဘျီန့ၣ်န့ၣ် အဝဲကသံၣ်သရၣ် ယ family ကသံၣ်သရၣ်န့ၣ် အဝဲဒၣ် ဆှၢန့ၢ်ယၤ ယဒိဒါမၤတဘ့ၣ်န့ၣ် အတၢ်ဂီၤန့ၣ်လၢ အဝဲတၢ်ဆါဟံၣ်လၢဝ့ၢ်လၢအဂၤလၢအပတီၢ်ထီတဖျၢၣ်, ဘျီဒီးဒ်သိးလၢ ယကကွဲးအီၤမး, နာ်က့ကသံၣ်သရၣ်လၢန့ၣ်ဟီန့ၣ် တဲဝဲသးကွဲးတဘူၣ်ဘၣ် တဲဝဲ, မ့ၢ်ကွဲးဝဲန့ၣ်န့ၣ် မ့ၢ်တဘၣ်န့ၢ်အတီၢ်န့ၣ် လီၤဘျ့သ့မး, အဃိန့ၣ် အဲၣ်ဒိးလီၤဝဲဒၣ်လၢယအိၣ်ဘှံးအိၣ်သါ အိၣ်လၢဟံၣ်ဒီးအီကသံၣ်လီၤ. အဃိန့ၣ်ခဲအံၤန့ၣ် ယတမၤလၢၤတၢ်ဘၣ်, ယတမၤတၢ်နာ်က့န့ၣ်န့ၣ် အဝဲဒၣ်ယဘၣ်ဆိၣ်ဂ့ၤဆိၣ်ဝါနီၤ, အဝဲဒၣ် ပှၤဟ့ၣ်ယၤ အဝဲတၢ်မၤစၢၤန့ၣ်ကိးလါဒဲးလီၤ, အီၣ်ဘၣ်အီဘၣ် ကူဘၣ်ကၤဘၣ်ဂ့ၤဂ့ၤဘၣ်ဘၣ်, တၢ်အီၣ်တၢ်အီလၢစီၢ်နီၤခိၣ်န့ၣ် ပှဲၤလံကွံာ်လီၤ. ဘျီဒ်န့ၣ် ယဖိသ့ၣ်တဖၣ်နာ်က့န့ၣ် ယဖိယဲၢ်ဂၤန့ၣ်န့ၣ် အဝဲဒၣ် အအိၣ်ဒီးဟံၣ် ပှ့ၤဝဲဟံၣ်တဂၤတဖျၢၣ်, အိၣ်ဒီးကါ အိၣ်ဒီးတၢ်ဖံးတၢ်မၤကိးဂၤဒဲးနီၤ. တၢ်သ့ၣ်တဖၣ်အံၤန့ၣ် မ့ၢ်ဒၣ်လၢကစၢ်ယွၤအဘျုးအဖှိၣ်အဃိလီၤ. မ့မ့ၢ်ယနီၢ်ကစၢ်ဒၣ်ယဲ ယတၢ်ထံၣ်ဒီးယတၢ်သ့ၣ်ညါန့ၣ် ဘၣ်မနုၤလဲၣ် တချုးလၢအဝဲဒၣ် ယဟးထီၣ်လၢဒဲကဝီၤလၢယတချုးဟဲအိၣ်လၢနီၣ်ဝ့ကီၢ်န့ၣ် ပကွဲဘါယွၤ ဘျီန့ၣ် ယတီၣ်ထီၣ်တၢ်ထုကဖၣ် ထံကီၢ်လၢပကဟဲအိၣ်န့ၣ် ပတလဲၤတံၤဘူးနီတဘျီဘၣ်ဒီး ကစၢ်ယွၤကဒုးထံၣ်ပှၤဒီးတံၤသကိးလၢအဂ့ၤနီၤ. ဒီးယသ့ၣ်ညါလၢကစၢ်ယွၤန့ၣ် စံးဆၢတၢ်ထုကဖၣ် ဒီးဒုးထံၣ်လီၤပှၤဒီးတံၤသကိးလၢအဂ့ၤနီၤ. ဟဲအိၣ်ဖဲန့ၣ်န့ၣ် ပှၤဟဲကွၢ်ပှၤကွၢ်ထွဲပှၤမူးမူးနီၢ်နီၢ်လီၤ. ဒီးဖဲတံၤသီသီခါန့ၣ် ပတနၢ်ပၢၢ်နာ်က့ပှၤကျိာ်န့ၣ်န့ၣ် အဝဲဒၣ်ပှၤဃုန့ၢ်ပှၤ ပှၤကတိၤကျိာ်ထံတၢ် ဘျီန့ၣ် ဖဲတံၤသီသီခါန့ၣ်န့ၣ် ပှၤမ့ၢ်ဟဲတကျိာ်ပဲတီသီကျိကျိ ဘျီဒ်န့ၣ် ယဖိဒူၣ်န့ၣ် ဟးမၤလၢကၠီက့ၤနုာ်လီၤလၢဒၢးခါပူၤန့ၣ် အိၣ်လၢလၢအဝဲဒၣ်သးလၢ်ပူၤနီတဂၤဘၣ်. ယအိၣ်က့ၤတဂၤလီၤ. ကိးဘျီဒဲးန့ၣ်ကန့ၣ်လီၤ. ဒီးပအိၣ်ကန့ၣ်အိၣ်တဘျီဒီး အဝဲဒၣ် ပှၤဖီအီၣ်တၢ်နၢဃိလၢပဟံၣ်ကပၤန့ၣ်ဘျီဒီး အကဲဝဲဒၣ်မ့ၣ်အူ အဝဲဒၣ် ပှၤမၤဃာ်ဝဲ alarm တခါန့ၣ်မး အဝဲဒၣ်ကိးဘျီဒီး ယဖိမုၣ်ခံဂၤန့ၣ် ဒီးပအိၣ်လၢဒိးခါသ့ၣ် ပတနၢ်ဟူဘၣ်နီတဘျီ အဆိကမိၣ်လၢပယီၤဟဲခးတၢ်ဒီး အဝဲသ့ၣ် အိးထီၣ်ပဲတြီဖိလၢတၢ်ကပၤလၢအမ့ၢ်ခိၣ်ထးန့ၣ် တခွ့လီၤသုတၢ်ချၢတပၤ ဘျီပလဲၤဃ့ၢ်ထီၣ်လၢတၢ်ချၢလီၤဒီး အဝဲ တခွါမုၣ်အိၣ်တဂၤန့ၣ် အဟံၣ်ဖိဃီဖိအိၣ်ဒူၣ်န့ၣ် အဝဲအိၣ် တဲဝဲသးကးအီၤ အိၣ်ဟဲလၢဘါဒီးယၤဘၣ် တဲဝဲသးကးအီၤ အဝဲဒၣ် တၢ်န့ၣ်ဂၤမး သးကးအီၤ pizza ဒီး အဝဲဒၣ် အတၢ် အူသံဘျီန့ၣ် နၢဃိအဃိန့ၣ်တၢ်ကိး, ဒီး ပအိၣ်ဖဲန့ၣ်အခါဒီး ပလဲၤထီၣ်ကၠိဒီး အဝဲ သရၣ်မုၣ်သိၣ်လိပှၤ ဘၣ်ဃးလၢတ့အီၣ်ကိၣ်မတၤဒီး ပတ့အီၣ်ကိၣ်ဖဲက့ၤတ့အီၣ်ဖံးစၢ်လၢပဟံၣ်န့ၣ် တဘျီတခီၣ်ပကးအီၤန့ၣ် မ့ၣ်တၢ်ကိးဘျီဒီး အဝဲဒၣ်ပှၤမၤတၢ်လၢမ့ၣ်အူန့ၣ် ဟဲ ဟဲဒီးကါဖးဒိၣ် ဘျီဒီး တမ့ၢ်လၢပကစၢ်ဆဲးဖိအီၤ ပှၤအိၣ်လၢပဟံၣ်ကပၤကျါဆဲးဖိဘျီအဝဲသ့ၣ်ဟဲ, ပှၤဆဲးဖိဘျီအဝဲသ့ၣ်ဟဲ ဟဲဘျီပတဲအီၤတမ့ၢ်တၢ်အူအီၣ်ဘၣ်, ဟဲခံဘျီသၢဘျီဘျီဒီး ယဖိမုၣ်အဆံးဂၤန့ၣ် အတၢ်လဲၤတဂၢၢ်အီၤ, အတၢ်တဲအီၤဒ်အံၤ ဒီးပကအီၣ်တၢ်န့ၣ်မ့ၢ် တဲဝဲ ပကလံၤအဝဲကျိၤတခါန့ၣ် တဂ့ၤဘၣ်အဃိန့ၣ် ပမ့ၢ်အီၣ်ထီၣ်ဘျီအဝဲ တၢ်သဝံထီၣ်ဘျီဒီး မ့ၣ်အူအကလုၢ်ထီၣ်ဘျီကိးမး တဲဝဲဒၣ်, ပတဆဲးသုဖိဒီးဘၣ်မနုၤလၢသုဟဲလဲၣ်. အဝဲတဲဝဲဒၣ်ဒီး သးမူသးဒါလၢသးဘၣ်ဟဲလီၤမး တဲဝဲ တဘၣ်နီတမံၤဘၣ် တဲဝဲ, ဘၣ်မနုၤပှၤအိၣ်လၢဟံၣ်ကပၤကျါန့ၣ် အတၢ်ဆဲးသးဖိမး, ဘျီန့ၣ်ယဖိမုၣ်န့ၣ်တဲန့ၢ်အီၤဒ်အံၤ ယဲယဖိမုၣ်ဆံးဂၤန့ၣ် အဝဲတဲတၢ်ဘူးဝဲ, အတဲတၢ်တၢ်န့ၣ်ဂၤဘၣ် တအါနၤတအါဘၣ်, တဲဝဲ အမ့မ့ၢ်အဝဲသ့ၣ်ဟီဒီး အတၢ်မ့ၢ်အူအီၣ် တၢ်မ့ၢ်ကိးဟီ အတဆဲးမးသုဖိဝဲ ပဝဲသ့ၣ် ပတၢ်မ့ၢ်ကိးဟီဒီးဆဲးသုဖိ, တဲန့ၢ်ဝဲဒၣ်ပှၤဘၣ်ဃးဒၣ်လၢ မၤတၢ်လၢမ့ၣ်အူဖးဆါလၢအဝဲ ဟဲကွၢ်တၢ်တကျါန့ၣ် စးထီၣ်ဖဲန့ၣ်ဘျီလီၢ်ခံဘျီတဟဲလၢၤနီတဘျီ, အန့ၣ်ဘျီဒီး ပအိၣ်ဒီး ပအဲၣ်ဒိးတဲယၤလဲၣ်, အခီၣ်ထံးတခါဒုဒီး ပဟဲပဘၣ်မၤလိတၢ်န့ၣ် ကဲထီၣ်တၢ်ကီတၢ်ခဲ ဖးဒိၣ်ညါ, နာ်က့န့ၣ် ခီဖျိလၢပတဟ့ၣ်ဆူၣ်ဘၣ်အဃိန့ၣ်န့ၣ် ခဲအံၤန့ၣ်န့ၣ် ခီပညီပအိၣ်ဘၣ်ပဝဲမုာ်မုာ်ခုၣ်ခုၣ်နီၤ, တဘျီအခါန့ၣ် ပဘၣ်ဃ့ၢ် အဝဲဒၣ် ဒုၣ်ဒါသုးမီၤစိရိၤန့ၣ် ပဘၣ်ဟးမံလၢပှၢ်ပူၤ, ပဘၣ်မံလၢသ့ၣ်ခီၣ်ထံးဝၣ်ခီၣ်ထံးဒ်သိးထိၣ်ဂံၢ်ဆီမံၤလီၤ. ဘၣ်ဆၣ်သနာ်က့န့ၣ် ခဲအံၤန့ၣ် ပဟဲအိၣ်ဘၣ် ပှၤအီၣ်ဘၣ်အီဘၣ် မံဘၣ်မုာ်မုာ်ခုၣ်ခုၣ်, အဝဲတၢ်ကိၢ်တၢ်ဂီၤတအိၣ်ဘၣ်, ဘၣ်ဆၣ်သနာ်က့န့ၣ် ပပှၤကလုာ်အိၣ်ဒံး အိၣ်တ့ၢ်လၢလီၢ်ခံဒံး, အဝဲဒၣ် မ့မ့ၢ်ယၤန့ၣ်မး ယဒိၣ်ထီၣ်ဘၣ်လၢတၢ်ပၢၢ်ဆၢကျါအဃိန့ၣ် တၢ်ပၢၢ်ဆၢအသးသဟီၣ်န့ၣ် အိၣ်လၢယပူၤ, ယပၢ်ဒီးကဲပှၤမၤတၢ်ပၢၢ်ဆၢလၢညါ မၤဝဲတုၤလၢအဝဲဒၣ် အသးသမူကတၢၢ်တစုလီၤ. ဒီးအဝဲဒၣ်ယပၢ်န့ၣ်န့ၣ် အဝဲဒၣ်န့ၣ် အဒီပုၢ်ဝဲၢ်အိၣ်ယဲၢ်ဂၤ, အဒီပုၢ်ဝဲၢ်အိၣ်ယဲၢ်ဂၤန့ၣ် အတၢ်သံလၢအဝဲဒၣ်ဖဲလၢ အဖုၣ်ခီၣ်ဟဲနုာ်လီၤပၢကီၢ်ပယီၤအခါန့ၣ်န့ၣ် အဝဲဒၣ်ကဲသံဝဲဖဲန့ၣ်တဂၤ, နုာ်လီၤမၤတၢ်န့ၣ်န့ၣ် အဂၤတဂၤဟီန့ၣ် လဲၤမၤတၢ်လၢတီအူ ဒီးအဝဲတဲဝဲ ဂီၤခီတၢ်ဂၢၢ်ခါဒီး အဝဲကုၢ်လီၤမ့ၣ်အူ, ဆူၣ်မ့ၣ်အူ, ကုၢ်လီၤမ့ၣ်အူအီၤဘၣ်လၢမ့ၣ်ပိၢ်အဖီခိၣ်, ဘျီမ့ၣ်ပိၢ်ပိၢ်ထီၣ်သၢဂၤန့ၣ် သံသၢဂၤလၢာ်, မ့မ့ၢ်လၢအတဒါတဂၤန့ၣ်ဟီဒီး အဝဲဒၣ်သံဒၣ်ဖဲလၢ အဝဲ ကီၢ်သူလ့ၤဟီၣ်ကဝီၤဖဲန့ၣ်လီၤ. ဒီးမ့မ့ၢ်လၢယဖါတံၢ် လၢယပာ်ဃဲၤထီၣ်ဒီးအဂၤဒီး အဝဲဒၣ်ဟဲသံလၢနီၣ်ဝ့ကီၢ်, ဒီးယဖါတံၢ်လၢဟဲသံနီၣ်ဝ့ကီၢ်တဂၤနာ်က့န့ၣ် တချုးလၢဟဲတုၤလၢနီၣ်ဝ့ကီၢ်ဒီး ပအိၣ်ဒံးလၢပကစၢ်သဝီခါန့ၣ် အဝဲပယီၤခးဘၣ်အီၤတဘျီ လၢပှၤကိးဝဲလၢပှီဂီၤတိၢ်န့ၣ် အဂုာ်ဃံကၤခံဘ့ၣ်, မံလီၤသရံးလၢကၢၢ်ကပၤ ပှီဂီၤတိၢ်ကစၢၢ်ကပၤန့ၣ် မံလၢမနၤခီဒီနၤတဂၤန့ၣ်, နာ်က့ကစၢ်ယွၤတၢ်ဆိၣ်ဂ့ၤဆိၣ်ဝါဘျုးဖှိၣ်န့ၣ် အဝဲဒၣ်တသံဘၣ်နီၤ. ဒီးယပၢ်နာ်က့န့ၣ် ဖဲလၢအဝဲ ထီၣ်တၢ်အိၣ်ဖှိၣ်လၢပှၤကီၢ်ဆၣ် လဲၤဒိၣ်ကီၢ်ဆၣ်တၢ်အိၣ်ဖှိၣ်န့ၣ်န့ၣ် အဝဲပယီၤဟဲခးတၢ်လၢပှၤထီၣ်တၢ်အိၣ်ဖှိၣ်ခါန့ၣ် ယပၢ်န့ၣ် အစုဘၣ်ဒိ အစုကၤ စုဒ့ကီးလၢအထွဲပၢ်န့ၣ်ကၤ, ဘၣ်ဟဲကူစါလၢကၠီထၣ်န့ၣ် တံာ်တာ်ဖးယံာ်က့, ဒီးမ့မ့ၢ်လၢပကိးလၢဖါတံၢ် ဒံၣ်ပလၢၢ်တဂၤန့ၣ်ဟီန့ၣ် ပယီၤဖီၣ်မူဒံးန့ၣ်အီၤ, ဘျီန့ၣ် ပယီၤစဲးခိၣ်လီၤလးသံလီၤလၢသ့ၣ်ခံလီၤ. ဒီးယပၢ်အယီၣ်ဖးအိၣ်တဂၤန့ၣ်န့ၣ် အဝဲန့ၣ်နာ်က့ ပယီၤလဲၤမၤတၢ်ဟဲက့ၤလၢကျဲအခါန့ၣ် တိၢ်ဒီးပယီၤ, ပယီၤခးဘၣ်အခီၣ်ဒ့န့ၣ်န့ၣ် အခီၣ်လၢာ်ခိၣ်န့ၣ် အတသံဘၣ်. ဘျီန့ၣ် ပယီၤကူးသံအကိာ်ဘိလၢဃဲၤလီၤ. ပှၤလဲၤထံၣ်က့ၤဝဲန့ၣ်, ဘျီဒီး ယပုၢ်လၢအဝဲဒၣ် ယပၢ်အမါလၢလီၢ်ခံတတီၤန့ၣ်န့ၣ် အဝဲဒၣ် လဲၤထီၣ်လံာ်စီဆှံကၠိလၢဝ့ၢ်ပူၤ လၢလၢၢ်ဒိၣ်လၢန့ၣ် လဲၤထီၣ်လံာ်စီဆှံကၠိဖျိဟဲက့ၤ, လၢဟဲက့ၤမၤတၢ်လၢအသဝီ, ဘျီလဲၤဟးအိၣ်ကိးသရၣ်, လဲၤဟးအိၣ်ကိးသရၣ်ဘျီဒီး အဝဲဒၣ် ဖဲလၢအဟဲက့ၤလၢ အဝဲဝ့ၢ်ဒီးသဝီအဘၢၣ်စၢၤန့ၣ် တိၢ်နီၣ်ဒီး အဝဲသုး ပယီၤသုးဖိ, ဘျီန့ၣ် အတၢ်ခးအီၤ, အတၢ်ခးအီၤတသံဘၣ်, တၢ်ထံၣ်တဘှံးသံအခိၣ်သးဃံဒီးလၢာ်လီၤ. ဘျီဒ်န့ၣ် အဝဲဒၣ် အထံၣ်တဘှံးအခိၣ်သးဃံဝံၤဘျီန့ၣ် အဝဲပုၢ်မံလီၤဝဲဘျီဒီး အဝဲကးဘၢလီၤဝဲအမဲာ်ဒီးအလံာ်စီဆှံတဘ့ၣ်န့ၣ်ဘျီ ပာ်လီၤဝဲဒီးအမါပိာ်တ့ၢ်တဘ့ၣ်န့ၣ်လၢအဖီခိၣ်, ပှၤလဲၤထံၣ်က့ၤမး. အဃိန့ၣ်န့ၣ် ယနာ်လၢပှၤကိးဂၤဒဲးန့ၣ် အတၢ်လဲၤခီဖျိန့ၣ်န့ၣ် ကလီၤဆီလိာ်အသး တူၢ်ဘၣ်တၢ် ဘၣ်ဃးလၢသုးမီၤစိရိၤအတၢ်နးတၢ်ဖှီၣ်န့ၣ် ကိးဝဲအါဂၤအါမံၤအါမျိုးလီၤမး. ဘျီဒ်န့ၣ် အဝဲ ပဟဲတုၤလၢကီၢ်သၢဘ့ၣ်တဘ့ၣ် ပရၤလီၤပသးလၢထံကီၢ်တဘျုးဘ့ၣ်န့ၣ် ယနာ်လၢပှၤကိးဂၤဒဲးန့ၣ် ကအိၣ်ဒီးအတၢ်လဲၤခီဖျိ လၢအမ့ၢ်အတီတဂၤတမံၤတဂၤတမံၤလီၤနီၤ. ဘျီဒ်န့ၣ် မ့မ့ၢ်ယၤန့ၣ်န့ၣ် ယမိၢ်အိၣ်ယကနၣ်ပှၤတနီၤနီၤတဲဆါက့ၤပခိၣ်ပနၢ်သ့ၣ်တဖၣ်န့ၣ်န့ၣ် ယဲဒၣ်န့ၣ် ယတတၢ်န့ၣ်ဂၤဘၣ်, ယတတဲဆါဘၣ်. ယဘၣ်မနုၤလဲၣ် ယကွၢ်က့ၤပှၤသ့ၣ်တဖၣ်န့ၣ် ဒ်သိးယဲယဒိၣ်ထီၣ်ဘၣ်လၢသုးက့သၢတဖၣ်န့ၣ် ပှၤခိၣ်ပှၤနၢ်လၢန့ၣ်တဖၣ်န့ၣ်န့ၣ် အဝဲဒၣ် မၤလၢာ်သးအီၣ်သူလီၤ, တူၢ်ဖှီၣ်တူၢ်ယာ်သး အီၣ်တၢ်အီၣ်တၢ်အီတအိၣ်တၢ်နီတမံၤဘၣ်, အီၣ်မ့ၤအံသးမူၤဂ့ၤသးလီၤ. ဒီးမ့ၢ်အီၣ်ဘၣ်တၢ်ဖံးတၢ်ညၣ်န့ၣ် မ့ၢ်ဒၣ်အဝဲသ့ၣ်ကစၢ်ဘျုးအီၣ်ဖှီၣ်ဝဲ မ့တမ့ၢ်ဟီဒီး အဝဲဒၣ်လဲၤခးဝဲလၢပှၢ်ပူၤလီၤ. အဃိန့ၣ် ယကတဲဆါအီၤဒ်န့ၣ် ယသးတလီၤဘၣ်. ဘၣ်မနုၤလဲၣ် အဝဲသ့ၣ်အတၢ်လဲၤခီဖျိန့ၣ်အိၣ်အါမး, တမံၤလီၤလၢန့ၣ် အိၣ်လၢန့ၣ်ဟီန့ၣ် ပကဲဒ်လဲၣ် ဘၣ်တၢ်ကးတံာ်ပှၤလၢအဝဲသုးမီၤစိရိၤ လၢပကထံၣ် ပကနၢ်ဟူထံကီၢ်တဘ့ၣ်တဘ့ၣ်အတၢ်အိၣ်သး, တၢ်လဲၤထီၣ်လဲၤထီ တၢ်ဂုၤထီၣ်ပသီထီၣ်ဒ်လဲၣ်ဒ်လဲၣ်န့ၣ် အဝဲသ့ၣ်တထံၣ်ဝဲဘၣ် တသ့ၣ်ညါဝဲဘၣ်. ဘၣ်မနုၤလဲၣ် လၢညါန့ၣ်န့ၣ် social media internet မတၤန့ၣ်တအိၣ်ဘၣ်. အဝဲသ့ၣ်န့ၣ် ဘၣ်မၤဘၣ်လဲၤဘၣ်ရဲၣ်ကျဲၤဝဲဒ်သိးလၢတနံၤဒီးတနံၤန့ၣ်န့ၣ် ပှၤသုးဖိသ့ၣ်ဖိမ့ၢ်ဂ့ၤ ပှၤသဝီဖိသ့ၣ်တဖၣ်မ့ၢ်ဂ့ၤ လၢဖၠးလၢဖၠးအစိၤန့ၣ် လၢတဲာ်လုၢ်တဲာ်အစိၤန့ၣ် ဒ်သိးကအိၣ်မူခီဖျိဝဲကသ့အဂီၢ်န့ၣ် အဝဲသ့ၣ်န့ၣ် ဘၣ်မၤဝဲဒၣ်ကီကီခဲခဲနးနးဖှီၣ်ဖှီၣ်လီၤ. ဘျီဒ်န့ၣ် ယသ့ၣ်နီၣ် ယပၢ်တဲဝဲတဘျီဟဲထီၣ်တၢ်အိၣ်ဖှိၣ်လၢလီၢ်ခၢၣ်သးန့ၣ် နီၢ်နီၢ်ဟီန့ၣ် သ့ၣ်ပှၢ်ခိၣ်ကဘၣ်ဟဲထီၣ်တၢ်အိၣ်ဖှိၣ် သ့ၣ်ပှၢ်ခိၣ်ဧါ တဲသးဒိးချံတဘိၣ် သးဒိးချံမဲာ်မူအဃိန့ၣ် မၢယပၢ်ဟဲထီၣ်, ယပၢ်န့ၣ်ဟဲထီၣ်တၢ်အိၣ်ဖှိၣ်လၢလီၢ်ခၢၣ်သးန့ၣ် ဟဲအိၣ်ကိးယၤလၢယအိၣ်ထူအလိၤန့ၣ် တုၤခံဘျီ, တဲသးလဲၤထီၣ်တၢ်အိၣ်ဖှိၣ်ဘျီဒီး ပှၤဟဲလၢသုးက့ဃုသုးက့နွံ ပှၤထီၣ်တၢ်အိၣ်ဖှိၣ်ဝံၤဘျီ ပှၤပာ်လီၤဝဲဒၣ် ကိၣ်မၤဘိတကျါန့ၣ်ဒီးထံချီဆၢ, ဘျီအဝဲသ့ၣ်ကွၢ်တဂၤတဘျီတဂၤတဘျီတနီၤ အီၣ်ဝဲတဘဲဘၣ် တဲသးအီၣ်တဘဲဘၣ်, ဘျီဒီးလၢ လဲၤဒိၣ်ကီၢ်ဆၣ်ခိၣ်ခဲန့ၣ်ဟါန့ၣ် အဝဲဒၣ်ပှၤကိးလၢပဒိၣ်စ့ပျိၣ်ဖိမး, အဝဲတဲဝဲ သုအီၣ်မ့ၢ်တဘဲန့ၣ် ဟဲသုးဃီလံ တဲဝဲဒၣ်, ဝဲန့ၣ် ဝဲသ့ၣ်န့ၣ် ပဟဲလၢ တၢ်လီၤဒိလီၤယွၤထံကီၢ် တၢ်အီၣ်တၢ်အီတလၢအထံကီၢ်ဘၣ်အဃိန့ၣ် ဝဲပအီၣ်ဝံၤဟဲကၠီလံပကအီၣ်, ဘျီဒီးပှၤန့ၢ်ဘၣ်မး, အဃိန့ၣ် ဟဲဟဲတုၤလၢနီၣ်ဝ့ဘျီ ယသ့ၣ်နီၣ်ထီၣ် ယပၢ်တဲဝဲ မ့ၢ်ပှၤသုးက့ဃုသုးက့နွံ အခိၣ်အနၢ်ကျါန့ၣ် အီၣ်ထံချီဆၢဒီး အဝဲကိၣ်မၤဘိမ့ၢ်တဘဲန့ၣ် ဆၢဃီၤလၢပှၤခိၣ်ပှၤနၢ်ဟဲလၢသုးက့သၢကျါန့ၣ်အအိၣ်, ဘၣ်မနုၤအဝဲသ့ၣ်အိၣ်လၢန့ၣ် တအီၣ်ဘၣ်အီဘၣ်ဝဲတၢ်ဒ်အံၤတကျါန့ၣ်ဘၣ်မး, အဃိန့ၣ် ပဝဲပအိၣ်လၢအဝဲဒၣ်ဒိၣ်ခါသဲးန့ၣ်န့ၣ် ပန့ၢ်အီၣ်ဘၣ်တၢ်အီၣ်တၢ်အီပှၤဟ့ၣ်ပှၤ နာ်က့ပကတဲလၢ ကိးလၢတနံၤအဂီၢ်တနံၤအဂီၢ်န့ၣ် ပကဘၣ်ဖီအီၣ်တၢ်မနုၤမနုၤန့ၣ်န့ၣ် ပဆိကမိၣ်စ့ၢ်ကီးလီၤ. ကဲစ့ၢ်ကီးတၢ်သးတံာ်တာ်တခါ တုၤလၢပဟဲတုၤလၢဘျီန့ၣ် တၢ်အီၣ်တၢ်အီန့ၣ် ကွၢ်ဖဲနအဲၣ်ဒိးအီၣ်န့ၣ် နအီၣ်ဘၣ်လီၤနီၤ. ကွၢ်ဖဲနသးလီန့ၣ် နပှ့ၤန့ၢ်လီၤမး. အဃိန့ၣ် ပအဲၣ်ဒိးတဲလၢ မ့ၢ်ဒၣ်တၢ်ဆိၣ်ဂ့ၤလီၤ. ပဘၣ်တၢ်ဆိၣ်ဂ့ၤဆိၣ်ဝါအါမး ဘၣ်ဆၣ်သနာ်က့န့ၣ် ပပှၤကလုာ်ကိးဂၤဒဲးန့ၣ် ကဘၣ်တူၢ်ဘၣ်ဒံးတၢ် ခဲခဲအံၤကိၢ်ကိၢ်လၢၤလၢၤ ဒ်သိးပတူၢ်ဘၣ်လၢညါအသိးန့ၣ်န့ၣ် ယအဲၣ်ဒိးတဲလၢ ပှၤလၢအတဲတၢ်လၢကလံၤကျါသ့ၣ်တဖၣ်န့ၣ် မ့ၢ်သ့မ့ၢ်ဘၣ်န့ၣ်မး အဝဲပှၤသးစၢ်ဒီးပှၤသးပှၢ်န့ၣ် မ့ၢ်မၤသကိးတၢ်န့ၣ် မ့ၢ်တၢ်ဂ့ၤကတၢၢ်လီၤ. ပှၤသးစၢ်လၢဟဲဒိၣ်ထီၣ်လၢ ထံလီၢ်ကီၢ်ပူၤဖဲအံၤန့ၣ် ပကမၤလိန့ၢ်တၢ်လၢအဂ့ၤလၢထံကီၢ် ထံလီၢ်ကီၢ်ပူၤလၢပအိၣ်ဒီးတဘ့ၣ်တဘ့ၣ်ဘၣ်တဘ့ၣ်န့ၣ် အတၢ်ပၢတၢ်ပြးအတၢ်သူၣ်လီၤဆီလီၤအသးန့ၣ် မၤသးဒ်လဲၣ်ဒ်လဲၣ်, ဒီးပကမၤသကိးတၢ်ဒီး ပပှၤကလုာ်ခိၣ်နၢ်လၢထံလီၢ်ကီၢ်ပူၤသ့ၣ်တဖၣ် မ်သုတမ့ၢ်ပတဲအါပိာ်အါဒီး မၤဒုးလီၤစၢ်ကွံာ် ပပှၤသုးမုၢ်သံၣ်ဘိ ပခိၣ်ပနၢ်သးသဟီၣ်တဂ့ၤ. မ့ၢ်အဂ့ၢ်ဒ်လဲၣ် အဝဲသ့ၣ်တဖၣ်န့ၣ် ကျဲးစၢးဝဲမၤဝဲအဂ့ၤကတၢၢ်လီၤ. ဒီးလၢတၢ်န့ၣ်အဃိန့ၣ် ဒ်သိးလၢပကတုၤလၢပတၢ်မၤနၢၤအဖီတၢၣ်အဂီၢ်န့ၣ်န့ၣ် မ်ပကမ့ၢ်ပှၤသ့ၣ်တဖၣ်လၢ ဟံးလိာ်သကိးပစု, ပမ့ၢ်လီၤဖး အဖုဖုအဂၤဂၤဘၣ်ဆၣ်သနာ်က့ ပမ့ၢ်က့ၤပာ်ဖှိၣ်လီၤက့ၤပသး ပမ့ၢ်က့ၤပိာ်တကံၢ်လီၤပသး ဒ်သိးပှၤပိာ်ဝဲပျံၤ ပနၢ်ပျံၤန့ၣ်န့ၣ် ခံဘိသၢဘိလွံၢ်ဘိယဲၢ်ဘိပိာ်ဃုာ်က့ၤတဘိဃီန့ၣ် ကအိၣ်ဝဲဒၣ်မးလံလၢ်ဒီး ယနာ်လၢမုၢ်တနံၤတၢ်လၢပဆၢမုၢ်လၢ်အီၤလၢ ပပှၤကလုာ် ကအိၣ်မုာ်အိၣ်ခုၣ်ကန့ၢ်ဘၣ်က့ၤ အတၢ်သဘျ့ တၢ်ထဲသိးတုၤသိးန့ၣ် ကတုၤအိၣ်ပှၤသပှၢ်ကတၢၢ်လီၤ. တၢ်ဘျုးဒိၣ်မး, မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်.